လၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ ဖိဒိၣ်ကၢ်လံၤ တံၤသကိးသ့ၣ်တဖၣ်နီၤ, ယအဲၣ်ဒိးဟဲပဲာ်ထံနီၤဖးက့ၤတၢ်ကစီၣ်တခါခံခါနီၤ, ဘၣ်မတၤဒ်လဲၣ် ယထံၣ် တၢ်ကစီၣ်ဒုးဟးထီၣ်တဘျုးတီၤလံနီၤ, လၢကညီတၢ်ကစီၣ်ဒီး ယထံၣ်ဟးထီၣ်လၢသရၣ်ဒဲန့ၣ်တၢ်ကစီၣ်နီၤ, မ့မ့ၢ်လၢယိၤတၢ်ကစီၣ်ဒုး ဟးထီၣ်တဘျုးတီၤညါလံ, တဘျုးတီၤညါလံအဃိသတးန့ၣ် ယဆိကမိၣ်လၢဒီပုၢ်ဝဲၢ်န့ၣ် အဝဲကသ့ၣ်ညါသ့ၣ်ခိးဝဲလၢကၠီလံဘၣ်ဃးလၢ ပယီၤအတၢ်လဲၤအိၣ်သကိးတရူးဝံၤ အဒိးန့ၢ်တၢ်ကူၣ်မတၤဒုလဲၣ်ဒီး ဟဲက့ၤအတၢ်ဟူးတၢ်ဂဲၤန့ၣ် ကဲထီၣ်သး မ့ၢ်တၢ်မနုၤလဲၣ်နီၤ, တၢ်တခါန့ၣ် ယဆိကမိၣ်လၢ ဒီပုၢ်ဝဲၢ်ဒုးကနၢ်ပၢၢ်လီၤ. ဒီးကနၣ်ကနၣ်လီၤနံၤယဲနီၤ, ဒ်သိး အဝဲသရၣ်ဒဲန့ၣ် ပာ်ဖျါထီၣ်ဝဲတခါမ့ၢ်ဂ့ၤ, ယိၤတၢ်ကစီၣ်မ့ၢ်ဂ့ၤ, ဒီးမ့ၢ်ပ တရူးလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢတရူးမ့ၢ်တရူးမး ဟ့ၣ်ကူၣ် ပယီၤပဒိၣ်ကၢ်လဲၣ်ခီလီၤနီၤ, ဟဲက့ၤဒီး ယဆိကမိၣ်လၢအတၢ် ယကဟဲပဲာ်ထံနီၤဖးက့ၤလၢအတၢ်အနီၢ်အသံးသ့ၣ်တဖၣ်န့ၣ်တၢ်လီၤနီၤ, ခီဖျိတၢ်ဂ့ၢ်လၢ အဝဲဒၣ်ခွဲးကဒါက့ၤဝဲအသုးလၢ 67 နံၣ်ဆူအဖီလာ်တခါမ့ၢ်ဂ့ၤနီၤ, ဒီး အတၢ်ပညိၣ်ကွၢ်စိသ့ၣ်တဖၣ်မ့ၢ်ဂ့ၤနီၤ, ကပာ်ဃုာ်ဝဲဒၣ်ဒီး ပယီၤအတၢ်အၢတၢ်သီသ့ၣ်တဖၣ်လၢအထီၣ်ဝဲဒၣ်တုၤလၢ UN အစီၢ်နီၤခိၣ်မး အစပွဲခိၣ်မး ပတဲမးဒ်န့ၣ်သ့နီၤ. ယဆိကမိၣ်တလိၣ်တဲအါလၢၤဘၣ်, ဘၣ်မနုၤလဲၣ် ဒီပုၢ်ဝဲၢ်ဃီကနၢ်ဟူဝဲဒၣ်လၢယလဲၤကွၢ်သရၣ်ဒဲန့ၣ်တၢ်ကစီၣ်န့ၣ် ကတၢၢ်ချါလီၤ. ကတၢၢ် ဘၣ်မတၤဒ်လဲၣ်, ယိၤတၢ်ကစီၣ်ဒီးယကွၢ်ကတၢၢ်, ယကွၢ်ကွၢ်ဒီး ယဆိကမိၣ်ယကဘၣ်ဟဲပဲာ်ထံနီၤဖး အဂ့ၢ်အကျိၤဒ်လဲၣ်န့ၣ် ယဆိကမိၣ်က့ၤတဘၣ်လီၤ. မ့ၢ်ဆိကမိၣ်ဒီး လီၤနံၤတဘိယံၤနီၤ. တၢ်လၢအလီၤဆိကမိၣ်တမံၤန့ၣ် တၢ်လၢတရူးန့ၣ် အဝဲသ့ၣ်မ့ၢ်ပှၤဂဲၤထံဂဲၤကီၢ်နၤဧၢ ဒီပုၢ်ဝဲၢ်နီၤ, ပှၤဂဲၤထံဂဲၤကီၢ် ဒီးပှၤလၢအဒုးတၢ်ဖျဲးတဖုလၢတၢ်ဒုးပျီပူၤလၢဘီလၢနးလၢချံၣ်လၢပျၢ်အစိၤန့ၣ်, အဃိသတးန့ၣ် ယဆိကမိၣ် တရၢးပၠးကွၢ်နီၤ ပှၤအါဂၤတမ့ၢ်ထံယၤဘၣ်, မ့မ့ၢ်ယၤယတၢ်ပဲာ်ထံနီၤဖးတဂၤခီန့ၣ်ဒုး တရူးအတၢ်ဟ့ၣ်ကူၣ်ပယီၤဝဲအံၤန့ၣ် အတၢ်ဂံၢ်ဆူၣ်ဘါဆူၣ်အိၣ်ခူသူၣ်လၢအပူၤကဘၣ်အိၣ်ဝဲ. ယဆိကမိၣ်တမ့ၢ်ထဲလၢ အဝဲဒၣ်ကၠီၣ်တဲၣ်ကိးဝဲ กลยุทธ์ တမ့ၢ်ထဲလၢ technique တမ့ၢ်ထဲလၢ တၢ်ရဲၣ်တၢ်ကျဲၤတၢ် plan သ့ၣ်တဖၣ်ဘၣ်, တၢ်စုတၢ်ကဝဲၤသ့ၣ်တဖၣ်န့ၣ် တပာ်ဖျါဝဲဒံးဘၣ်, ကဘၣ်ပာ်တနီၤ, ကဘၣ်ပာ်တၢ်ဃီနီၤ. တၢ်လၢတရူးန့ၣ် ပှၤကၠီၣ်တဲၣ်သူတၢ်ကတိၤတဲဝဲဒၣ်လၢ เก่งแผนการ ဘၣ်ဃးလၢတၢ် plan န့ၣ် တရူးန့ၣ် number one လီၤ. လၢညါန့ၣ် တၢ်ဒုးအစိၤဝဲန့ၣ်နီၤ, အဂ့ၢ်အကျိၤသ့ၣ်တဖၣ်န့ၣ် လၢတၢ်ပၢတၢ်ပြးပတီၢ်န့ၣ် ဒ်သိးယတဲလၢညါဘျီန့ၣ် ပှၤလၢအမၤလိဘၣ်ဃးလၢတၢ်ပၢတၢ်ပြးန့ၣ် ကန့ၢ်မၤလိဘၣ်တရူးအတၢ်စံၣ်စိၤတဲစိၤလၢပှၤစီၤပၤသၢဂၤအဂ့ၢ်, ပှၤသၢဖှဲးအဂ့ၢ် ကၠီၣ်တဲၣ်ကိးဝဲလၢ สามก๊ก န့ၣ်နီၤ. ဒီးအတၢ်ကတိၤလၢအဒိၣ်တထံၣ်န့ၣ် တဲဝဲ သ့ၣ်ညါဒုၣ်ဒါ သ့ၣ်ညါပနီၢ်ကစၢ်, ဒုးတၢ်အဘျီ 100 နၢၤအဘျီ 100, အဝဲဒၣ်န့ၣ် မ့ၢ်တၢ်ကတိၤတထံၣ်လၢ ပှၤလၢအမၤလိပၢပြးသ့ၣ်တဖၣ် အဝဲဒၣ်ရူးဝဲဒၣ်ဘၣ်ကိးဂၤဒဲး. အဃိသတးန့ၣ် ပဆိကမိၣ်ဆံးတန့ၢ်က့ဘၣ်. ပမ့ၢ်ကွၢ်က့ၤန့ၣ် လီၤနံၤတဘိနီၤ လၢတၢ်ဃုထၢထီၣ်က့ၤ တၢ်ကိးက့ၤဝဲဒၣ်သုးထွဲးသုးသးပှၢ်သ့ၣ်တဖၣ် ပှၤလၢမၤတၢ်လၢသုး 67 နံၣ်ဆူဖီလာ် ဒီး 55 နံၣ်လၢအိၣ်ဒီးဂံၢ်ဘါန့ၣ် ကဘၣ်ထီၣ်ဒုးတၢ်, ဒီး 67 နံၣ်ဆူအဖီလာ်န့ၣ် ကမၤမတၤဒုလဲၣ် မၤတၢ်လၢလံာ်ဖိလဲၣ်ဖိလၢရူၢ်လၢတ့လၢတၢ်ဖီၣ်စဲးတၢ်ဆဲးကျိးမ့ၢ်ဂ့ၤ တဘျုးကပၤ, အဝဲန့ၣ်မ့ၢ်တၢ်ဆိကမိၣ်တမံၤဒီးဝဲ ဆိကမိၣ်ပၠးကွၢ်မ့ၢ်နီၤ. ဘၣ်မနုၤလဲၣ်, ယဲဒၣ်ယအဲၣ်ဒိးတဲခိၣ်တီ ဘၣ်မနုၤလၢ ပယီၤဘၣ်ကိးက့ၤအသုးသးပှၢ်သ့ၣ်တဖၣ်လဲၣ်နီၤ, ဘၣ်မနုၤလၢပယီၤဘၣ်ကိးက့ၤအသုးသးပှၢ်သ့ၣ်တဖၣ်လဲၣ်. ခီဖျိတမ့ၢ်လၢပပတြၢၤဒုၣ်ဒါဘၣ်, တၢ်လၢပကဒုးဒီးဒုၣ်ဒါန့ၣ် ပဘၣ်သ့ၣ်ညါဒုၣ်ဒါ, ပဒုးဒုၣ်ဒါ ပမ့ၢ်တသ့ၣ်ညါဒုၣ်ဒါအတၢ်ဂံၢ်ဆူၣ်, အတၢ်ဂံၢ်ဆူၣ်ဘၣ်န့ၣ် ပဒုးတနၢၤစ့ၢ်ကီးဘၣ်. ပမ့ၢ်တသ့ၣ်ညါအတၢ်ဂံၢ်စၢ်ဘၣ်န့ၣ် ပဒုးတနၢၤစ့ၢ်ကီးဘၣ်. အဝဲန့ၣ်မ့ၢ်တၢ်မ့ၢ်တၢ်တီလၢ ပှၤကိးဂၤဒဲးသ့ၣ်ညါဝဲဒီး သုးခိၣ်သုးနၢ်သ့ၣ်တဖၣ် ပခိၣ်ပနၢ် ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒီးတၢ်မ့ၢ်တၢ်တီန့ၣ် မ့ၢ်စ့ၢ်ကီးတၢ်ဒ်န့ၣ်လီၤ ဒီပုၢ်ဝဲၢ်နီၤ. Okay, မ့ၢ်ကန့ၣ် ပကလဲၤကွၢ် အတၢ်ဂံၢ်စၢ်တစဲးဖိနီၤ, ဘၣ်မတၤဒုလၢခွဲးက့ၤ အသုးသးပှၢ်သ့ၣ်တဖၣ်လဲၣ်န့ၣ် ပကကွၢ်လၢပယီၤအတၢ်ဂံၢ်စၢ်တစဲးဖိနီၤ, ခီဖျိလၢအသုးန့ၣ် အိၣ်က့ၤစှၤအဃိနီၤ, အသုးန့ၣ်ပှၤထီၣ်လၢတၢ် တၢ်မဲာ်ညါန့ၣ် ပှၤခးသံဒီဒူၣ်ဒီထၢဒီး စံၣ်ဖျိးလၢထံဂၤကီၢ်ဂၤ ဟ့ၣ်လီၤသးဟဲနုာ်ဃီၤက့ၤလၢကလုာ်ဒူၣ်ဖီၣ်စုကဝဲၤအကျါန့ၣ် လီၤမူၤလီၤမၢ်တၢ်န့ၣ် အါဒိၣ်မး, အဃိသတးန့ၣ် အသုးနီၣ်ဂံၢ်လၢအဒုးတၢ်ကၠီၣ်တဲၣ်ကိးဝဲ พร้อมรบ ready သးကတီၤသးလၢကဒုးတၢ်တဲာ်ပဲန့ၣ် အိၣ်ထီၣ်က့ၤကံပံနံၤဖိလီၤတအါလၢၤဘၣ်. အဃိသတးန့ၣ် အဝဲကဲထီၣ်တၢ်ကီတၢ်ခဲလၢမ့ၢ်အီၤလၢအဂီၢ်ဖးဒိၣ်ညါ, အဃိသတးန့ၣ် တၢ်ဟ့ၣ်ကူၣ်တခါယဲၢ်ဆိကမိၣ်ကမ့ၢ်စ့ၢ်ကီးတၢ်ဟ့ၣ်ကူၣ်တကပၤလၢတရူးအပဒိၣ်လၢဟ့ၣ်ကူၣ်အီၤစ့ၢ်ကီး, ခးမးဆ့မ့ၢ်တကမၣ်ဘၣ်န့ၣ်, တၢ်ပှၤထံခံဘ့ၣ်ကီၢ်ခံဘ့ၣ်အမုာ်လိာ်သးဒီးနီၤ, အကဲဒီသိၣ်ဒီယၢၤလိာ်သးလီၤ. ဒီးတအိၣ်လၢၤဘၣ်အဃိဒီး ဘၣ်မၤအါထီၣ်မၤထီၣ်ကျဲဒ်လီၤ. တရူးန့ၣ်ကဟ့ၣ်ကူၣ်ဝဲအီၤ လၢပှၤသူၣ်က့သးပှၢ်တဖုန့ၣ်ဒီးနီၤ, ဆိကမိၣ်ဆံးတဂ့ၤ ဒီပုၢ်ဝဲၢ် ထီၣ်တၢ်မဲာ်ညါမ့ၢ်တဘူၣ်ဘၣ်နာ်က့ မ့ၢ်တကဲဘၣ်နာ်က့သ့ၣ်ဂ့ၤ, အတၢ်လဲၤခီဖျိအါ ကဟံးန့ၢ်က့ၤဝဲဒၣ်အသုးလီၢ်လံၤလၢအအိၣ်ဒီးတၢ်လဲၤခီဖျိလၢသုးလၢထံကျါ သုးလၢဟီၣ်ခိၣ်ခိၣ် သုးလၢတၢ်ဖးဖီလၢအမၤနၢၤတ့ၢ်လံကညီလၢအစိၤတဖၣ်အစိၤ အနံၣ်တဖၣ်အနံၣ်လၢအပူၤကွံာ်န့ၣ်, အဝဲန့ၣ်မ့ၢ်ယတၢ်ပဲာ်ထံနီၤဖးဒီးတၢ်ဆိကမိၣ်ကၠိနီၤ. သနာ်က့ခါအံၤဒုးတၢ်လဲၤထီၣ်လဲၤထီဖးယံာ်နာ်က့ ပှၤတဒူၣ်န့ၣ် တမ့ၢ်ကဘုးဒံးက့ဘၣ်နီၤ. ပမ့ၢ်တပာ်ဆံးပဒုၣ်ပဒါဘၣ်န့ၣ် အဝဲန့ၣ် ပကသ့ၣ်ညါ ပကဒုးအီၤဒီး ပကသ့ၣ်ညါအတၢ်အိၣ်သးအဂ့ၤတစဲးဖိနီၤ. ပမ့ၢ်ပာ်ဆံး ဟ့ၣ် ပှၤသူၣ်က့သးပှၢ်တကျးဒါဒီး နမ့ၢ်လဲၤဒုးပှၤနၢၤဘၣ်ဧါ, တမ့ၢ်လဲၤစံၣ်ကဲဘၣ်ဧါ, နမ့ၢ်ဆိကမိၣ်ယၤန့ၣ်န့ၣ် အကမၣ်န့ၢ်နၤတစဲးဖိနီၤ, တစဲးမ့ၢ်ဘၣ်ဖးဒိၣ်ညါ. အဃိသတးန့ၣ် တၢ် ဘၣ်မတၤဒုလဲၣ်နီၤ, ဘၣ်မတၤဒုလဲၣ်နီၤ. လၢအဝဲဒၣ်ဘၣ်ခွဲက့ၤအသုးသ့ၣ်တဖၣ်အံၤလဲၣ်နီၤ. မုၢ်ကီၢ်န့ၣ်တဲလံနီၤ, တထံၣ်လၢအဝဲဒၣ်အသုးအဂံၢ်ဘါနီၣ်ဂံၢ်တအိၣ်လၢၤဘၣ်. ဒီးဆူမဲာ်ညါတမံၤလၢယတၢ်ပဲာ်ထံနီၤဖးန့ၣ် သုးသ့ၣ်တဖၣ်န့ၣ် မ့ၢ်သုးလၢအအိၣ်ဒီးအတၢ်လဲၤခီဖျိ ဒ်သိးမုၢ်ကီၢ်န့ၣ် အိၣ်ဒီးတၢ်လဲၤခီဖျိလၢကလံၤကျါလၢတၢ်ဒုးတၢ်ယၤလၢမၤနၢၤမၤဃၣ်တ့ၢ်လံကလုာ်ဒူၣ်သ့ၣ်တဖၣ်လၢဖီၣ်စုကဝဲၤ ဘၣ်မၤဒ်လဲၣ် ဘၣ်လဲၤဒ်လဲၣ် ဘၣ်လံၣ်ဒ်လဲၣ် ဘၣ်လီဒ်လဲၣ် နီၤဘၣ်ကလံၤန့ၢ်ဒ်လဲၣ် နီၤဘၣ်ကူၣ်ဒ်လဲၣ် ပှၤသ့ၣ်တဖၣ်န့ၣ် အပှၢ်နာ်က့ ပှၢ်လၢသ့ၣ်လၢအပှၢ်လၢအိၣ်ဒီးအလဲၤနီၤ, တမ့ၢ်ယအီၣ်ပတြၢၤဘၣ်. ဘၣ်ဆၣ်နာ်က့ ဟဲပဲာ်ထံနီၤဖးကဲထီၣ်ဒၣ်ဝဲ ပတၢ်ဆိကမိၣ်န့ၣ် တၢ်ဆိကမိၣ် ပတၢ်ဆိကမိၣ်မ့ၢ်နီၤ, သ့ၣ်ပှၢ်လၢအအိၣ်ဒီးအလဲၤနီၤ, ပှၤသးပှၢ်လၢအအိၣ်ဒီးအလဲၤ အဝဲတၢ်ဟ့ၣ်ကူၣ်ဟ့ၣ်ဖးန့ၣ် ကကဲထီၣ်ဒၣ်ဝဲပှၤလၢခံတစိၤသုးဖိသ့ၣ်တဖၣ်လၢအဂံၢ်စၢ် အအိၣ်ဒီးတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်အတၢ်သးဂံၢ်ဘါ တၢ်လၢယပဲာ်ထံနီၤဖးန့ၣ် တရူးဝဲဒၣ် ဝံသးစူၤပယီၤအတၢ်ကူၣ်လၢအခွဲးက့ၤအသုးတဖၣ်အံၤန့ၣ် ဒီးပှၤတနီၤနီၤန့ၣ် ပသုးသးပှၢ်တနီၤနီၤန့ၣ် အဝဲသ့ၣ်အိၣ်ဒီးအတၢ်ကူၣ်ဘၣ်ကူၣ်သ့ခူသူၣ်လီၤဆီ လၢထီၣ်လါယ့မ့ၢ်ဂ့ၤ တဘျုးကပၤလၢအဝဲကသိၣ်လိက့ၤပှၤလၢခံတစိၤ ဒီးက ပတဲဒ်လဲၣ် ကဒုးဆူၣ်ထီၣ်က့ၤဝဲဒၣ် တၢ်မတီၤအသုးအဂံၢ်အဘါ မီၤစိရိၤအသုးအဂံၢ်ဘါ အဝဲန့ၣ်မ့ၢ် ဘၣ်မနုၤလၢအဝဲဘၣ်ထၢက့ၤသုးသးပှၢ်သ့ၣ်တဖၣ်အံၤလဲၣ်န့ၣ် ဝဲ ယဆိကမိၣ်ပျးဒီးကန့ၣ်ဒီး ယကရၢးပျးဒီး ယဆိကမိၣ်သးလၢယဟဲပဲာ်ထံနီၤဖး လၢပှၤခၢးပှၤဃၢၤလီၤယၤန့ၣ်နီၤ. ဘၣ်ဆၣ်သနာ်က့ ပသမၢအီၤတသ့ဘၣ်လၢတမ့ၢ်ဘၣ် မ့ၢ်တဘၣ်ခဲလၢာ်ဘၣ်နာ်က့ သ့ၣ်ဂ့ၤန့ၣ် မ့ၢ်တၢ်မ့ၢ်တၢ်တီဒီး ကအိၣ်ဒၣ်တၢ်ခီလၢဖးဖီန့ၣ်နီၤ. ဒီးတၢ်ပဲာ်ထံနီၤဖးဆူအမဲာ်ညါတမံၤန့ၣ် ဘၣ်မတၤဒုလဲၣ်လၢ မီၤစိရိၤ ဘၣ်ခွဲက့ၤသုးသးပှၢ်တဖုလဲၣ်. အဝဲန့ၣ်ကဲ psychology จิตวิทยา ကၠီၣ်တဲၣ်သိတၢ်ကတိၤသးဂ့ၢ်ပီညါတခါ ဘၣ်မနုၤလၢယစံးဒ်န့ၣ်လဲၣ်န့ၣ် နဆိကမိၣ်ပျးဝဲမး အါတက့ၢ်လၢသုးခိၣ်သုးနၢ်လၢဟဲထီၣ်လၢပှၤဖီၣ်အီၤန့ၢ်အလၢအဃ့ၢ်မှံဟးဖျိးလၢအသံသ့ၣ်တဖၣ်န့ၣ် အအိၣ်ဒီးတၢ်ဂံၢ်တၢ်ဘါ မ့ၢ်ယၤအိၣ်ဖီၣ်ကျိဒီးအိၣ်ဒီးဂံၢ်ဒီးဘါ ဘၣ်ဆၣ်သနာ်က့ ဘၣ်ဟ့ၣ်တၢ်ခီၣ်ဆူတူၢ်ဆူသးလၢကညီအသုးမုၢ်ဒိၣ် ဒီးကလုာ်ဒူၣ်လၢဖီၣ်စုကဝဲၤသ့ၣ်တဖၣ် ပဟ့ၣ်တၢ်အဒိညီညီလီၤ. သုးသးပှၢ်သ့ၣ်တဖၣ်မ့ၢ်ကၠီထီၣ်ဘၣ်ကျိ 55 နံၣ်ဆူအဖီလာ်သ့ၣ်တဖၣ်န့ၣ် မ့ၢ်ကၠီထီၣ်ဘၣ်ကျိဒီးပှၤနံၣ် 55 နံၣ်ဆူဖီခိၣ်လၢအကဲဒံးသ့ၣ်တဖၣ် မ့ၢ်ကၠီထီၣ်ဘၣ်ကျိဒီး ထီၣ်လၢတၢ်မဲာ်ညါန့ၣ် အဝဲန့ၣ် တၢ်မတၤဒုလၢကမၤသးလဲၣ် ဒီပုၢ်ဝဲၢ် နဆိကမိၣ်ပျးဝဲ အကဒုးကဲထီၣ်ဝဲဒၣ်တၢ်သးဂံၢ်ဘါတၢ်သးတခူလၢသုးလၢအညါဘီၣ်သ့ၣ်တဖၣ်အဂီၢ်, အဝဲန့ၣ်မ့ၢ်ယတၢ်ပဲာ်ထံနီၤဖး, အတၢ်ကူၣ်န့ၣ်ယီၤဒိၣ်မး, နပယီၤန့ၣ် အဒုးတၢ်ကဲထဲလဲၣ်တကဲထဲလဲၣ် ကလဲၤဝဲကစံၣ်ဝဲကဟးဝဲဒ်သိး ပှၤလၢအညါဘီၣ်အိၣ်ဒီးဂံၢ်ဒီးဘါန့ၣ် အတမ့ၢ်ဘၣ်. ဘၣ်ဆၣ်သနာ်က့ အဝဲတၢ်မၤတခါအံၤ မ့ၢ်တၢ်သူအီၤဝဲ တၢ်စုကဝဲၤတခါလၢ ဘၣ်မတၤဒ်လဲၣ်ခါအံၤန့ၣ် အသုးန့ၣ်အဂံၢ်ဘါတအိၣ်လၢၤဘၣ်မ့ၢ်ဧါ, လီၤကၢ်မ့ၢ်ဧါ, ထီၣ်တၢ်မဲာ်ညါန့ၣ် ဒုးတၢ်အသးဂံၢ်ဘါတအိၣ်လၢၤဘၣ်, ကျိအိၣ်လံ ကျိချံအိၣ်လံ, တၢ်လါလဲအိၣ်လံ, ဘၣ်ဆၣ်သးဂံၢ်ဘါလီၤကၢ်, တၢ်ဟံးန့ၢ်ပှၤသးပှၢ်လၢကဟဲထီၣ် ကဲထီၣ် ပှၤတၢ်မဲာ်ညါလၢကထီၣ်သကြဲးဒီးပှၤသးစၢ်န့ၣ် မ့ၢ်တၢ်ဒုးဆူၣ်ထီၣ်ဝဲပှၤသးစၢ်သ့ၣ်တဖၣ်အဂံၢ်, ပယီၤသုးသးစၢ်သ့ၣ်တဖၣ်အဂံၢ် ဟ့ၣ်ဒီးဖုသးပှၢ်တဂၤဒီး သးပှၢ်လံဒီး ဝဲပပုၢ်ဝဲတပှၢ်တၢၢ်ဒီး ထီၣ်ခးညီကျိဃါညီတၢ်ဟူဟူဟူ ဝဲရဲၣ်လီၤကျဲၤလီၤညီ ထီၣ်ညီဟူဟူဒီး ပဝဲဒၣ်ဒီးပညါဘီၣ်ဘၣ်မနုၤလဲၣ် ပတဘူၣ် ကခွ့ထီၣ်ဒီး အဝဲန့ၣ် မ့ၢ်တၢ်ဒုးလၢ จิตวิทยา တၢ်ဒုး psychology အတၢ်ဒုး ယတဲမ့ၢ်ကမၣ်ဒီးဝံသးစူၤ ယဟးဆိကမိၣ်ဒၣ်ဖဲပာ်ဃုာ်ပာ်ဃုာ်လီၤ. ယဆိကမိၣ်န့ၣ် အမ့ၢ်တဘၣ်ဘၣ် ဖးခၢၣ်ဒၢးဘၣ်န့ၣ် တပျံၤတပျၢ်န့ၣ် ကဘၣ်ဘၣ်လံ တၢ်ဂ့ၢ်တခါအံၤန့ၣ် အါတက့ၢ်လၢ တၢ်ဂံၢ်တၢ်ဘါလီၤကၢ်, တၢ်ကရၢကရိလီၤတထြုး ဒီးတၢ်ခဲလၢာ်ခဲဆ့န့ၣ် အိၣ်ဝဲဘၣ်ဆၣ်သနာ်က့ ဂံၢ်ဘါလၢကနီၤလဲၤ, ပမ့ၢ်တဲလၢ ขับเคลื่อน ကၠီတဲကိးဝဲဒၣ်နီၤ, drive လဲၤဆူမဲာ်ညါန့ၣ် အတအိၣ်ဘၣ်အဃိသတးန့ၣ် တၢ်တမံၤဂ့ၤတမံၤလၢကဲထီၣ်သးလီၤတထြုးလၢတၢ်ကရၢကရိအပူၤဒ်အံၤမ့ၢ်အိၣ်ထီၣ်န့ၣ် တၢ်ကဘၣ်သိက့ၤဝဲဒၣ် จิตวิทยา တၢ်ဒုးဆူၣ်ထီၣ်က့ၤ ပှၤလၢတၢ်ကရၢကရိအပူၤသ့ၣ်တဖၣ် အဂံၢ်အဘါအသးဂံၢ်ဘါဒီး အ vision မ့ၢ်ဂ့ၤ, အတၢ်ဆိကမိၣ်ပာ်သးမ့ၢ်ဂ့ၤသ့ၣ်တဖၣ်န့ၣ် ပယီၤပဒိၣ်အဲၣ်ဒိးဆီတလဲဝဲဒၣ်ပှၤသုးဖိ အတၢ်ဆိကမိၣ်ဆိကမးဒီး အတၢ်သူၣ်ဆူၣ်သးဆူၣ် အဲၣ်ဒိးဖၢနုာ်လီၤဝဲ တၢ်အဲၣ်ထံအဲၣ်ကီၢ်လၢပှၤသုးဖိကိးဂၤဒဲးအပူၤအဃိသတးန့ၣ် ဃုထၢထီၣ်ဝဲပှၤသူၣ်က့သးပှၢ်တဖုအံၤ, တမ့ၢ်လၢအမၤတၢ်ကသ့ပသံးဘၣ် သ့ၣ်ညါဝဲဒၣ်ဃီ, အဂံၢ်အဘါတပှဲၤဘၣ် အသ့ၣ်ညါဝဲဒၣ်ဃီ, တၢ်ပညိၣ်ဝဲယပဲာ်ထံနီၤဖးန့ၣ် မ့ၢ်ဒၣ်တၢ်အဝဲန့ၣ်လီၤ. ဘၣ်တဘၣ်ဒီးဝဲ comment သ့နီၤ. Okay, ယတၢ်ပဲာ်ထံနီၤဖးဝဲန့ၣ် တဲတဲန့ၣ် အိၣ်ဝဲတထံၣ်လီၤ ခိၣ်ဆၢခိၣ်ဘိလၢဘၣ်မတၤဒ်လဲၣ်လၢ မီၤစိရိၤနီၤ မ့ၢ်အီၤလၢဘၣ်ခွဲက့ၤသုးသးပှၢ်သ့ၣ်တဖၣ် 67 နံၣ်ဆူဖီလာ် အဝဲန့ၣ်မ့ၢ်ယတၢ်ပဲာ်ထံနီၤဖး, မ့တမ့ၢ်လၢ အလိၣ်ဘၣ်အါထီၣ်အသုးနီၣ်ဂံၢ်, အသုးနီၣ်ဂံၢ်တအိၣ်လၢၤဘၣ် နးတချုးဒီး မ့ၢ်တပာ်ပှၤသးပှၢ်ဒိၣ်ဘၣ် ဒုးတၢ်တသ့ဘၣ်တမ့ၢ်ဘၣ်နီၤ. အဝဲန့ၣ်ဒ်သိးယတဲမုၢ်ကီၢ်န့ၣ် အဝဲသူအီၤဝဲသးဂ့ၢ်ပီညါ လၢကဒုးဆူၣ်ထီၣ်က့ၤဝဲ กองทัพ ယိၤကိးဝဲဒၣ်နီၤ သုးမုၢ်ဒိၣ်အဂံၢ်အဘါန့ၣ်လီၤ. လဲၤဒီးဆူအမဲာ်ညါန့ၣ် ဘၣ်မတၤဒ်လဲၣ် ပယီၤအတၢ်စုတၢ်ကဝဲၤ အအၢအသီတခါ တမ့ၢ်လၢပဲာ်ထံနီၤဖးလၢၤဘၣ် တဲဘၣ်ပျးက့ၤဒီပုၢ်ဝဲၢ် ယကတဲလၢအဂ့ၢ်ခိၣ်သ့ၣ်ခိၣ်သ့ၣ်လီၤနီၤ. ယဆိကမိၣ်မ့မ့ၢ်ကနၣ်တၢ်ကစီၣ်ဒီးပကသ့ၣ်ညါလံ. ခဲအံၤန့ၣ် ပယီၤအတၢ်စုတၢ်ကဝဲၤအအၢအသီလၢအသူအီၤဝဲလၢ အဘၣ်တၢ်တီၣ်ထီၣ်ဆူ UN အစီၤနီၢ်ခိၣ်န့ၣ် မ့ၢ်ဝဲဒၣ်ပယီၤအသုးန့ၣ် သူဝဲတၢ်စုတၢ်ကဝဲၤပှၤလၢအထီဒါပယီၤပဒိၣ်သ့ၣ်တဖၣ်န့ၣ် လီၤဆီဒၣ်တၢ်ပှၤပိာ်မုၣ်သ့ၣ်တဖၣ်န့ၣ် ဘၣ်တၢ်မၤအၢမၤနးမၤတရီတပါတုၤလၢအသံ မၤတရီတပါသုးကျိၤဒီဘိအသုးအဂၤလၢအဆံဝံၤဘျီဒီး မၤသံကွံာ်ကွ့ၢ်ကွ့ၢ်ကဲထီၣ်သးလၢ ကညီကီၢ်စဲၣ်အိၣ်လၢ အဝဲဒၣ်ဝ့ၢ်ပူၤအိၣ် တၢ်လီၢ်တဘျုးတီၤလၢကဲထီၣ်သး အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ပှၤဃုသ့ၣ်ညါတၢ်သ့ၣ်တဖၣ်န့ၣ် ဟဲက့ၤပာ်ဖှိၣ်ပာ်ဖှိၣ်ဝဲဒၣ်ဒီး တီၣ်ထီၣ်ဝဲဒၣ်လၢ မီၤသီ ကီၢ်ပယီၤအမီၤသီဆူ UN အအိၣ်လၢ UN အရူတဂၤန့ၣ်, ဒီးတၢ်ဂ့ၢ်ဝဲအံၤ ဘၣ်တၢ်ကၠီထီၣ်အီၤဆူစပွဲခိၣ်ဒီး ဘၣ်တၢ်ကၠီၣ်တဲၣ်ကိးဝဲ พิจารณา ပဲာ်ထံနီၤဖး စံၣ်ညီၣ်ပီတ့ဝဲအတၢ်ကမၣ်ခါအံၤ ခဲကီၢ်န့ၣ် အကဖျါထီၣ်ဝဲဒၣ်တၢ်လီၤနီၤ. မ့ၢ်အကဟ့ၣ်ဝဲအဆၢ မ့ၢ်အက ပမ့ၢ်သူလၢကၠီၣ်တဲၣ်ကျီန့ၣ် กล่าวโทษ အဃိမ့ၢ် ဟ့ၣ်လီၤ မ့ၢ် online အတၢ်ကမၣ် ဒီးအသုးမုၢ်သံၣ်ဘိသ့ၣ်တဖၣ် အပဒိၣ်ပှၢ်လၢအပၢတၢ်န့ၣ် တၢ်ကမၣ်ဒ်လဲၣ် နာ်က့အခိၣ်ဆၢၣ်ဒီး မ့ၢ် online လီၤနီၤ. အကဟ့ၣ်လီၤဝဲပတီၢ်ထဲလဲၣ်န့ၣ် ဘၣ်မနုၤလဲၣ် တဲဝဲဒၣ်မ့ၢ်ဝဲတၢ်သအုးသပှီၤလၢဟီၣ်ခိၣ်ဒီဘ့ၣ်ညါတူၢ်လိာ်ဝဲတသ့ဘၣ်. မီၤစိရိၤအသုးအတၢ်ဖံးတၢ်မၤအအၢအသီတခါအံၤန့ၣ် တူၢ်လိာ်ဝဲတသ့ဘၣ်. အဃိသတးန့ၣ် တၢ်ဂ့ၢ်အဝဲအံၤနီၤ အဝဲဒၣ် ပယီၤအသုးလၢအမ့ၢ် မ့ၢ် online အသုးန့ၣ် သူဝဲလၢကဲတၢ်စိတၢ်ကမီၤဒ်သိးလၢ ကမၤပျံၤမၤဖုးဝဲပှၤလၢအထီဒါအီၤသ့ၣ်တဖၣ် လီၤဆီဒၣ်တၢ်ပှၤပိာ်မုၣ်ပိာ်မၢၤ စးထီၣ်လၢပိာ်မုၣ်ပိာ်မၢၤန့ၣ် ဘၣ်လံဖိသၣ် သးကၢ် ဒိၣ်တုာ်ခိၣ်ပှဲၤအသးပှၢ်တဒွးဝဲဘၣ်. လၢတၢ်ဂ့ၢ်ဒ်အံၤအဃိသတးန့ၣ် ကီၢ်စၢဖှိၣ်ကရၢလၢ UN နာ်က့သ့ၣ်ဂ့ၤ တကၠီၤထီၣ်နၢ်လံ. တၢ်ဂ့ၢ်ဝဲဒုး ယဆိကမိၣ်သးတမ့ၢ်အကတၢၢ်ညီညီဘၣ်, တမ့ၢ်အကတၢၢ်ညီညီဘၣ်. ကဘၣ်ဘၣ်ကဘၣ်တၢ်စံၣ်ညီၣ်လၢဟီၣ်ခိၣ် ပကိးယါလဲၣ် စးလိၣ်ဂ့ၤ ကၠီၣ်တဲၣ်ကိးဝဲန့ၣ် ကဘၣ်တၢ်စံၣ်ညီၣ်အတၢ်ကမၣ်တုၤလၢအဝဲဒၣ် စံၣ်ညီၣ်ကွီၢ်လၢဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်လီၢ်ပစိာ်န့ၣ် ပတရၢကွၢ်မ့ၢ်တကမၣ်ဘၣ်န့ၣ် ဘၣ်မနုၤလၢအတၢ်ဂ့ၢ်တခါန့ၣ် အထီၣ်လံ. တၢ်ဂ့ၢ်ခံမံၤတမံၤန့ၣ် မ့ၢ် online န့ၣ် ဘၣ်တၢ်တီၣ်ထီၣ်ကဒီးအမံၤ, အမံၤလၢ UN လၢကီၢ်စၢဖှိၣ်ကရၢလၢအဝဲဒၣ် မ့ၢ်ပှၤလၢအဒုးတၢ်လၢတၢ်စုဆူၣ်ခီၣ်တကးဒီးမၤသံဝဲဒၣ်ပှၤထံဖိကီၢ်ဖိ မၤဟးဂီၤဝဲဒၣ်တၢ်ဆါဟံၣ်ဒီးဒူသဝီ ကဘီ မၢဝဲကဘီယူၤန့ၣ် ဟဲကွံာ်လီၤဝဲဒၣ် ခးလီၤဝဲဒၣ်ကျိဖးဒိၣ်လၢပှၤဒူပှၤသဝီပူၤလၢတမ့ၢ်ဒုၣ်ဒါတၢ်လီၢ်ဘၣ်, ခီဖျိတမ့ၢ်လၢပှၤထီဒါအီၤအိၣ်ဒီးစုကဝဲၤတၢ်လီၢ်ဘၣ်, ဒီးမၤသံဝဲဒၣ်ပှၤလၢ ผู้บริสุทธิ์ ယိၤကိးဝဲဒၣ်နီၤ ผู้บริสุทธิ์ ပှၤလၢအတၢ်ကမၣ်တအိၣ်ဘၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤအဃိန့ၣ် အတၢ်ကမၣ်ခံထံၣ်တထံၣ် ဘၣ်တၢ်တီၣ်ဖျါထီၣ်ကဒီးဝဲပိာ်ထွဲထီၣ်အခံနီၤ, ပှၤကိးဝဲဒၣ် ကၠီၣ်တဲၣ်ကိးယၤလဲၣ် ယကိးတဘၣ်လၢၤဘၣ် สงคราม อาชญากรรมสงคราม ကိးဝဲဒၣ်နီၤ, မ့ၢ် online န့ၣ် ကဘၣ်ကဲထီၣ်ဝဲ อาชญากรรมสงครามระดับโลก ဟီၣ်ခိၣ်ဒီဘ့ၣ်ညါ ဒီးမ့ၢ်ကဲထီၣ်ဒ်န့ၣ်ခံမံၤသၢပျၢၤန့ၣ် ဒီပုၢ်ဝဲၢ်သ့ၣ်နီၤ, ပှၤတဲယၤတဲမ့ၢ် online အဂ့ၢ်တဂ့ၤ, ဘၣ်တဲနီၤ, အတၢ်ကမၣ်ခံထံၣ်မ့ၢ်ဟဲက့ၤပာ်ဖှိၣ်ထီၣ်လိာ်သးန့ၣ် မ့ၢ်ဘၣ်တၢ်စံၣ်ညီၣ်အတၢ်ကမၣ်န့ၣ်ဒီး မ့ၢ်ဘၣ်လီၤလၢထီပူၤန့ၣ် အဝဲကုာ်ထီၣ်သၢဘျီမးန့ၣ် အလီၤအဝဲတၢ်တတူၢ်ဘၣ်နီၤ, ကုာ်ထီၣ်သၢဘျီ, သၢဘျီမးန့ၣ် အိၣ် အဝဲအမုၢ်နံၤမုၢ်သီဝဲ အတၢ်တပှဲၤထီၣ်လၢအကဘၣ်အိၣ်လၢထီပူၤဘၣ်. ခီဖျိန့ၣ် စှၤတလၢဒံးလၢ အတၢ်ကမၣ်န့ၣ်ဒိၣ်ဝဲမး အနံၣ်ဘၣ်တၢ်စံၣ်ညီၣ်အနံၣ်လၢ တပှဲၤကယၤလဲၣ်သ့ၣ်ညါဘၣ် တၢ်ဂ့ၢ်ခါအံၤန့ၣ်, နခိးကွၢ်တၢ်ဂ့ၢ်တခါအံၤန့ၣ် ပှၤကၠီၣ်မဲာ်ကၠီၣ်နါဒီး တၢ်တလဲသးကဘၣ်အိၣ် တၢ်ဆီတလဲသးကဘၣ်အိၣ် ပှၤဟဲ ပှၤဆီၣ်သနံးအီၤကအါထီၣ် ကီၢ်ပယီၤ တၢ်ဆီၣ်သနံးကအါထီၣ်, တုၤဒၣ်လဲာ်ပှၤလၢအအိၣ်ဘူးအိၣ်တံၢ်ဒီးတရူးန့ၣ် ကဃူထီၣ်တဘူၣ်ဘၣ်. ဃူထီၣ်တဘူၣ်ဘၣ်ယဲလဲၣ် နမ့ၢ်ဃူထီၣ်ဒီး မၤသးယါလီၤ နဒ်သိးအီၤန့ၣ် ပတရူးန့ၣ် အခိၣ်နူာ်ဆှး တရူးန့ၣ်ခိၣ်နူာ်ဆှးမး တၢ်တဘၣ်ဘၣ်ဒ်လဲၣ်ဒ်လဲၣ်န့ၣ် အဝဲ အိၣ်ဂၢၢ်ကၢၢ်လီၤ တလဲၤလၢစ့ၣ်လဲၤလၢထွဲဘၣ်, တဒ်သိးရၢစါဘၣ် မ့ၢ်ရၢစါဒုး မၤသးဘူးဘူးတံၢ်တံၢ်ဝဲဒၣ်ဒီးတရူး ဝံသးစူၤပယီၤ ပဒိၣ်ဂ့ၤတစဲးဖိဒီး မ့ၢ်အကဃူထီၣ်ဝဲကဘူၣ်ဘၣ် မ့မ့ၢ်တရူးဒုး ယနာ်သပှၢ်တၢၢ်လၢအဝဲန့ၣ် အတမၤကြီတၢ်ဘၣ် ပှၤဆှးပလံၤကံၣ်လီၤ ပဝဲဒၣ်လၢ communist နာ်က့သ့ၣ်ဂ့ၤ အခိၣ်နူာ်ခိၣ်ကြး တၢ်ဆါတၢ်ပှ့ၤ တၢ်ဖိတၢ်လံၤလွဲဟီၣ်ခိၣ်ဒီဘ့ၣ်ညါ အတအဲၣ်ဒိးတၢ်ဒုးတၢ်ယၤစၢလိာ်ဘၣ်. မ့မ့ၢ်ဆါအီၣ်တၢ်စုကဝဲၤဒ်အဝဲန့ၣ် ကဲးဝဲမး အဲၣ်ဝဲဒၣ်ဂ့ၤကတၢၢ်လီၤ. ပှၤမ့ၢ်ပှ့ၤအတၢ်န့ၣ် အဝဲမ့ၢ်တၢ်ဟဲပဲာ်ထံနီၤဖးက့ၤဝဲဒၣ်တၢ်ကစီၣ်သ့ၣ်တဖၣ်နီၤ လၢဃုာ်ဒီးသရၣ်ဒဲနံၤအတၢ်ကစီၣ်တခါဒီးယိၤအတၢ်ကစီၣ် တခါခံခါမး အဝဲန့ၣ်မ့ၢ်ဘၣ်ကမၣ်ဒီး ဒီပုၢ်ဝဲၢ်ကနၣ်ပၠးဝဲလၢ ဘၣ်ဃးလၢတၢ်ခွဲးသုးတခါဒီး မ့ၢ် online ဘၣ်တၢ်တၢၣ်အီၤလၢ ကဘၣ်တၢ်တၢၣ်အီၤလၢ ဟီၣ်ခိၣ်ဒီဘ့ၣ်အစံၣ်ညီၣ်ကွီၢ်အလီၢ်ပစိာ် တယံာ်ဘၣ် သီၣ်တၢ်ဃီ သီၣ်တၢ်ဃီ ဘၣ်မနုၤလဲၣ် တၢ်ဂ့ၢ်ခါန့ၣ် ဘၣ်တၢ်ဟံးထီၣ်ဖီၣ်ထီၣ်လံ ဒီးကဘၣ်တၢ်ဟ့ၣ်ပလီၢ်ကဒါအီၤတဘျီဒီး လၢဃုာ်ဒီးအပဒိၣ်ပပှၢ်အသုးခိၣ်သုးနၢ်သ့ၣ်တဖၣ်တဘျီဒီး မ့ၢ်အၢၣ်လီၤအသးဒီးမ့ၢ်လဲၤထီၣ်ဝဲဒၣ်တၢ်မူးတၢ်ရၢ်လၢ ဟီၣ်ခိၣ်ဒီဘ့ၣ်အတၢ်မူးတၢ်ရၢ်န့ၣ် အတၢ်ကမၣ်လၢအဒိၣ်န့ၣ် ကဘၣ်တၢ်မၤလီၤဆံးန့ၢ်အီၤသ့ၣ်သ့ၣ်နီၤ မ့ၢ်တလဲၤဝဲဘၣ်ဖံတကၢန့ၣ်ဒုး တၢ်တထံၣ်န့ၣ်ဒုး ကဘၣ်တၢ်လူၤဖီၣ်ဖဲပှၤချုးအီၤတဘျီလၢ်လၢ် မ့တမ့ၢ်ဘၣ်ပှၤကစံၣ်ညီၣ်အကလၤ ပကိးဝဲပကိးလၢအကလၤမး နကစၢ်တပာ်ဘၣ်န့ၣ် ပှၤစံၣ်ညီၣ်နကလၤန့ၣ် ဝံၤဘျီနကလၤလီၤထံကီၢ်လီၤ ပှၤစံၣ်ညီၣ်နမံၤတဖျၢၣ်မး ပကိးမးလၢအကလၤန့ၣ် ပှၤစံၣ်ညီၣ်ပှၤဟ့ၣ်နတၢ်ကမၣ်ဝံၤလံ ပှၤတဘျုးဂၤ ပှၤအၢပှၤသီတဘျုးဂၤ ဘၣ်တၢ်စံၣ်ညီၣ်လၢဟီၣ်ခိၣ်ဒီဘ့ၣ် တၢ်စံၣ်ညီၣ်အလီၢ်ပစိာ်ဒ်န့ၣ် အတအိၣ်မူတထၢနီတဂၤဘၣ်. တုၤလၢတၢ်စံၣ်ညီၣ်ပီတ့ဟးထီၣ်တဘျီန့ၣ် ဒ်သိးလၢအကလၤလီၤဘျီန့ၣ် တယံာ်ဘၣ် ဘၣ်ဘၣ်တမံၤ ပှၤခးသံအီၤ မ့တမ့ၢ်ဘၣ် ပှၤဖီၣ်အီၤ မ့တမ့ၢ်ဘၣ် အလီၤမုၢ်လီၤဃီဒီးထံဖိကီၢ်ဖိဒၣ်ဝဲ မၤသံကဒါက့ၤအီၤ လၢဟီၣ်ခိၣ်ဒီဘ့ၣ်တဘ့ၣ် ဟီၣ်ခိၣ်တဖျၢၣ်ညါအချၢန့ၣ် တၢ်စံၣ်ညီၣ်ဒ်န့ၣ်တကလုာ်န့ၣ် မ့ၢ်စ့ၢ်ကီး ကျဲဟးထီၣ်တဘိလၢပှၤကိးဂၤဒဲးကသ့ၣ်ညါဒၣ်ဝဲပှၤတဂၤအံၤ ဟီၣ်ခိၣ်ဒီဘ့ၣ်အပီရီဖးဒိၣ် အစံၣ်ညီၣ်ကွီၢ်ဖးဒိၣ် ဆၢတဲာ်အတၢ်ကမၣ်ဝံၤလံ ဒ်န့ၣ်ဒ်န့ၣ်လီၤ တၢ်ကမၣ်မ့ၢ်တၢ်ဝဲဝဲအံၤလီၤန့ၣ် မ့ၢ်အီၤလၢကဘၣ်ဘျးဝဲတၢ်တခါအံၤမး တဲပျးဘၣ်ဒီပုၢ်ဝဲၢ်ဒီး မ့ၢ်စ့ၢ်ကီးယတၢ်ပဲာ်ထံနီၤဖး ဒီးတမ့ၢ်လၢပှၤဟဲတဲဝဲဒီးစံၣ်ညီၣ်ဝဲဒံးဘၣ် ကွၢ်ဒီးလၢအပူၤကွံာ် ပှၤအၢပှၤသီသ့ၣ်တဖၣ်အံၤ ဘၣ်တၢ်မၤအီၤဒ်န့ၣ် တၢ်ဘျုးဒိၣ်မးလီၤ ဒီပုၢ်ဒီဝဲၢ် တၢ်ကိၢ်ဒိၣ်မးစ့ၢ်ကီးလီၤ. စံးဘျုးဒီပုၢ်ဝဲၢ်ကိးဂၤဒဲးလၢပိာ်ထွဲဒီးဟ့ၣ်ဂံၢ်ဘါယၤလၢ ဒ်နီၢ်ဖိခု YouTube channel ဒီး ပကွၢ်တၢ်ကစီၣ်အါမံၤအါမျိုး ဒီးမ့ၢ်ကဟဲဘၣ်ဟဲတဲက့ၤဒ်လဲၣ် ပတသ့ၣ်ညါဘၣ်. ပတဲဂၤမံၤဂၤမျိုး ဘၣ်ဘျီဝဲတဂၤတဲတမျိုး ဝဲတဂၤတဲတမျိုး မ့မ့ၢ်ယဲဒၣ် ပှၤပဲာ်ထံနီၤဖးတမံၤ ယပဲာ်ထံနီၤဖးတမံၤ တဂၤဂၤလၢကစၢ် တမ့ၢ်လၢပကစၢ်တၢ်ဆိကမိၣ်ဒၣ်ပဝဲက့ဘၣ် တၢ်ခဲလၢာ်ခဲဆ့န့ၣ် အိၣ်ဒီးအကျိၤဒီးအကျဲ အိၣ်ဒီးအ road map လၢပက ကလဲၤပဲာ်ထံနီၤဖးအီၤအဂီၢ်သ့, တမ့ၢ်လၢပဟဲဘံၣ်မဲာ်တဲာ်နၢ်ထီၣ်ဒီးပတဲကြီယဲန့ၣ် တမ့ၢ်က့ဘၣ် ဒီပုၢ်ဝဲၢ်နီၤ. ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါ တုၤလၢတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး. OK ယၤ ဒီပုၢ်ဝဲၢ်နီၤ ယတၢ်ပဲာ်ထံနီၤဖးလီၤတဲာ်တထံၣ်နၤ ယကွဲးနီၣ် ယကွဲးနီၣ် ယကွၢ်လီၤက့ၤဒီး ယကွၢ် တၢ်ပနီၣ်လၢာ် နီၣ်ထီၣ်ဘၣ်တလၢာ်ဘၣ်မး. တၢ်ပဲာ်ထံနီၤဖးတၢ်တထံၣ်န့ၣ် မုၢ်ကီၢ်န့ၣ် ဘၣ်မတၤဒုလၢ မ့ၢ် online ဘၣ်ခွဲးက့ၤအသူးသးပှၢ်တဒူၣ်လဲၣ်န့ၣ် အမ့ၢ်ဝဲဒၣ်တၢ်မၤသဒၢ တၢ်လံၣ် တၢ်ဒုးဆိကမိၣ်ကမၣ် ပာ်ထီၣ်ဖဲန့ၣ်တံၤတဲ တၢ်ဒုးဆိကမိၣ်ကမၣ်ဒၣ်ဝဲပှၤလၢအထီဒါအီၤသ့ၣ်တဖၣ်န့ၣ် ပယီၤအံၤအဂံၢ်ဘါတအိၣ်လၢၤဘၣ် အသုးတအိၣ်လၢၤဘၣ် ဘၣ်ခွဲးက့ၤပှၤသူၣ်က့သးပှၢ်လီၤ. အဝဲန့ၣ်မ့ၢ်ပျံၤသကွီၤတဘိလၢ ပယီၤန့ၣ်ဘျးလီၤဃာ်ဝဲ ဒ်သိးပှၤဘျးအီၣ်ထိၣ်ဂ့ၤဆီမံၤ ဒ်လဲၣ်န့ၣ် ဒီးခူၣ်လီၤဃာ်ဝဲတၢ်ပူၤတဆူ အဒိန့ၣ် ဒ်သိးလၢပှၤလဲၤဒီးပှၤခီၣ်ကလီၤဖိးဒၣ်ဝဲ ပှၤကိးဂၤဒဲးဆိကမိၣ်ဒၣ်ဝဲ နက့ၤခွဲးနသုးန့ၣ် ခွဲးက့ၤပှၤသူးသးပှၢ်ကိးက့ၤအီၤန့ၣ် အကဲဘျုးန့ၣ်ကအိၣ်ဒၣ်ခီ ဘၣ်ဆၣ်သနာ်က့ဒ်သိး ယတဲမကီလၢအခံထံၣ်လၢအပူၤကွံာ်န့ၣ်ဝံၤလံ တၢ်ပဲာ်ထံနီၤဖးကတၢၢ်တခါအံၤမ့ၢ်ဝဲဒၣ် ပှၤဆိကမိၣ်ဒၣ်ဝဲ ပယီၤအတၢ်ဂံၢ်တၢ်ဘါတအိၣ်လၢၤ အသုးဖိသံၣ်ဖိတအိၣ်လၢၤနီ တအိၣ်လၢၤဘၣ်ဃးလီၤလၢကဒုးတၢ်ဘၣ်ခွဲးက့ၤပှၤသူၣ်က့ ဘၣ်ခွဲးက့ၤပှၤသးပှၢ် နီၢ်နီၢ်တခီန့ၣ် တၢ်မနုၤအိၣ်ဒံးလီၤ တၢ်သံကွၢ်နီၤ တၢ်ဂံၢ်တၢ်ဘါအိၣ်ဒံးထ့လီၤ. တၢ်လၢပဒုၣ်ပဒါန့ၣ် ပမ့ၢ်သ့ၣ်ညါအီၤ ခိၣ်အပၢ်ခိၣ်သ့ၣ်ညါပၢ်အတၢ်ကူၣ်တၢ်ဖးတစဲးဖိန့ၣ် ကမ့ၢ်တၢ်လၢ ပတဲယၤလဲၣ် ကကဲထီၣ်ကျဲတဘိလၢတၢ်မၤနၢၤ အ percent န့ၣ် ကအါဝဲဒၣ်ဖးဒိၣ်ညါန့ၣ်လီၤ. အဝဲန့ၣ်မ့ၢ်အကတၢၢ်လၢမုၢ်ကီၢ်ယသးပ့ၤနီၣ်တဲနီၤ.